ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး သရၣ်သမါ ဖံးမူညၣ်တံၢ် ဖိဒိၣ်ကၢ်လံၤ ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, တဂီၤညါအံၤန့ၣ် ဒီပုၢ်ဒီဝဲၢ်သ့ၣ် ယအိၣ်ဒီးအဝဲဒၣ် Netherlands အကီၢ်ခိၣ်သီသံၣ်ဘှဲတဂၤ အတၢ်ကတိၤလီၤဝဲဒၣ်တၢ်, အတၢ်ကတိၤလီၤတၢ်န့ၣ် မ့ၢ်အတဲလီၤဝဲဒၣ်လၢတၢ်လီၢ်ဖဲလဲၣ်ဒီးယတဲတဘၣ်ဘၣ်. ပှၤကတိၤပှၤကွဲးကျိာ်တၢ်တဂၤန့ၣ် အဝဲတကွဲးဖျါထီၣ်ဝဲဒၣ်ဘၣ်, မ့ၢ်တၢ်လီၢ်တၢ်ကျဲဖဲလဲၣ် ဘၣ်ဆၣ်သနာ်က့ဒီး မ့ၢ်အဝဲ video တခါလၢအဝဲကတိၤလီၤတၢ်လၢပှၤအါဂၤအမဲာ်ညါလီၤ. အဃိသတးဒီးန့ၣ်ဒီး ခီဖျိလၢအဝဲအတၢ်စံးတၢ်ကတိၤန့ၣ် လၢတၢ်ကတိၤလၢ video အပူၤန့ၣ် ကဘၣ်ဒိဒု ကဘၣ်ဒိဆါပှၤလၢအဘါကီၤလၤတၢ်ဘါသ့ၣ်တဖၣ် ကဘၣ်ဒိဃုာ်စ့ၢ်ကီးဒီးပှၤလၢအလဲၤသုးလီၢ်သုးကျဲ လၢအကဲပှၤဘါကီၤလၤတၢ်ဘါသ့ၣ်တဖၣ်လၢကီၢ် Netherlands ပူၤ, အဃိသတးဒီး ကဒုးသ့ၣ်ညါဆိတံၤသကိး ပှၤလၢအကွၢ် video တခါအံၤ တမ့ၢ်တၢ်တဲဆူးတဲဆါ ပှၤဘါကီၤလၤတၢ်ဘါသ့ၣ်တဖၣ်ဘၣ်, ဒီးအဲၣ်ဒိးဒုးသ့ၣ်ညါဆိ ပှၤလၢအဘါကီၤလၤတၢ်ဘါန့ၣ် အဂ့ၤအဝါအိၣ်ဒီဒူၣ်ညါ, လၢအတဂ့ၤဘၣ်ဒုးအိၣ်တနီၤလီၤ. အဃိသတးဒီးန့ၣ်ဒီး တၢ်ကွၢ်စး ပှၤလၢအတဂ့ၤဘၣ်သ့ၣ်တဖၣ်ဒီး လဲၤအိၣ်ဒီးဘၣ်လၢထံသဘျ့ကီၢ်သဘျ့အဃိသတးဒီးန့ၣ်ဒီး လဲၤအိၣ်မူဝဲဒၣ်တသ့တဘၣ်ဘၣ်, တၢထီၣ်တၢလီၤဖဲန့ၣ်န့ၣ်ဒီး ကဲက့ၤဝဲဒၣ်ပှၤထံလီၢ်ကီၢ်ပူၤ, ပှၤအိၣ်ဆိး ပှၤအိၣ်ပှၤဆိးဆိလၢတၢ်မဲာ်ညါသ့ၣ်တဖၣ်န့ၣ် တၢ်ဘျဲဘၣ်အီၤ. အဃိသတးဒီး Netherlands အကီၢ်ခိၣ်အသီတဂၤအံၤန့ၣ် video လၢအဝဲကတိၤလီၤတၢ်န့ၣ် အခီၣ်ထံးခီၣ်ဘိန့ၣ် ဟဲဝဲဒၣ်ပှၤသူ X တဂၤ အမံၤဝဲဒၣ်လၢ Radio Gino ကွဲးလီၤဝဲဒၣ်ဖဲမဟါတနံၤ ဖဲ 26, 11, 2023 ဝံၤဘျီန့ၣ် ပှၤကွဲးကျိာ်ထံကတၢၢ်လၢယိၤကျိာ်တဂၤ အသူဝဲဒၣ် X အမံၤလၢ Nosy All Things အဝဲကွဲးကတိၤကျိာ်ထံကဒါက့ၤဝဲဒၣ် ကီၢ်ခိၣ်သီတဂၤအံၤ အတၢ်ကတိၤတဘျီကဒီးန့ၣ်လီၤ. အဃိသတးန့ၣ် ကီၢ်ခိၣ်သီတဂၤအံၤ အတၢ်စံးတၢ်ကတိၤ မၤသးဒ်လဲၣ်န့ၣ် ပကလဲၤကွၢ်သကိးအီၤတက့ၢ်. အဝဲကွဲးဝဲဒၣ်ဒ်အံၤ, Netherlands အကီၢ်ခိၣ်လၢအသီသံၣ်ဘှဲကိၢ်ကိၢ်လၢၤလၢၤခါခါအံၤတဂၤအံၤ အမံၤဝဲဒၣ်လၢ Geert Wilders အဝဲန့ၣ်မ့ၢ်ဝဲဒၣ်အမံၤ, ဒီးအဝဲဒၣ်ကတိၤလီၤဝဲဒၣ်တၢ်စံးဝဲဒၣ်ဒ်အံၤ, အဝဲဟ့ၣ်ဝဲဒၣ်တၢ်အဒိ ပှၤလၢအဘါကီၤလၤတၢ်ဘါသ့ၣ်တဖၣ်န့ၣ် တနီၤလၢအအိၣ်လၢအကီၢ်ပူၤနီၤ, တမ့ၢ်လၢဟီၣ်ခိၣ်ဒီဖျၢၣ်ဘၣ်, လၢအအိၣ်လၢ Netherlands ကီၢ်ပူၤသ့ၣ်တဖၣ်န့ၣ် အဝဲအီၣ်ဒိဝဲဒၣ်ဒ်သိးဒီး orange orange အသၣ်လၢအအုၣ်သ့ၣ်တဖၣ် အဝဲတဲဝဲဒၣ်ဒ်အံၤ, တမ့ၢ် orange အသၣ်လၢအအုၣ်ဘၣ်တဖျၢၣ်ဖျၢၣ်အဃိ ဒုးဟးဂူာ်ဟးဂီၤ အဝဲဒၣ်အံၣ်စလါမ်တၢ်ဘါအမံၤဘၣ်. ဘၣ်ဆၣ်သနာ်က့ တဲဝဲဒၣ်လၢထံလီၢ်ကီၢ်ပူၤအဝဲအံၤ အခီပညီလၢ Netherlands အကီၢ်န့ၣ် အဝဲအံၤတမ့ၢ်လၢအအုၣ်ဘၣ်တဖျၢၣ်ဖျၢၣ်ဘၣ်, အအုၣ်ခဲလၢာ်န့ၣ်လီၤ. အဝဲတဲဝဲဒၣ်ဒ်န့ၣ် ခီဖျိလၢ orange အသၣ်အအုၣ်ခဲလၢာ်န့ၣ် ဒုးဟးဂူာ်ဒုးဟးဂီၤဝဲ ပှၤဘါကီၤလၤတၢ်ဘါသ့ၣ်တဖၣ်အမံၤအသၣ်န့ၣ်လီၤ. အဝဲန့ၣ်စးထီၣ်ဆိဝဲဒၣ်အတၢ်ကတိၤတိခိၣ်တထံၣ်န့ၣ်ဒ်န့ၣ်, အတၢ်ကတိၤဆူမဲာ်ညါတကမဲာ်ကဒီးန့ၣ် အဝဲလဲၤယၢၤထီၣ်ဝဲဒၣ် Netherlands အကီၢ်ခိၣ်လီၢ်လံၤဖဲအစိတၢ်ဃုထၢဖဲအပူၤကွံာ်တဂၤအံၤန့ၣ် အဝဲစံးဝဲဒၣ်ဒ်အံၤ, Geert Wilders န့ၣ် အဝဲစံးဝဲဒၣ်ဒ်အံၤ, တဲဝဲကီၢ်ခိၣ်လီၢ်လံၤလၢအပူၤကွံာ်တဂၤန့ၣ် တူၢ်လိာ်ဆှၢနုာ်ဝဲဒၣ် တၢ်ဝံတၢ်နါသ့ၣ်တဖၣ် ဆူပထံပကီၢ်ပူၤ, တူၢ်လိာ်ပှၤလၢအဘၣ်ကီၤလၤတၢ်ဘါသ့ၣ်တဖၣ် ဆူပထံလီၢ်ကီၢ်ပူၤ, အဃိသတး တဲဝဲ ခီဖျိလၢအဝဲအတၢ်တူၢ်လိာ်ပှၤသ့ၣ်တဖၣ်အံၤ ဟဲအိၣ်လၢပထံပကီၢ်ပူၤန့ၣ် ခါခါအံၤ ပပှၤဝ့ၢ်ဖိ ပပှၤကမျၢၢ် ပှၤ Netherlands ဖိသ့ၣ်တဖၣ် အတၢ်အိၣ်မူလီၤလၢတၢ်ဘၣ်ယိၣ်အပူၤန့ၣ်လီၤ. တၢ်ကတိၤသ့ၣ်တဖၣ်ဒုးဖးဆါညါမ့ၢ်တဲလိၤလိၤ, ဒီးပဘၣ်တဲလိၤလိၤလီၤ ပှၤဝဲအံၤဒုး အထးကၢၢ်တလိၤလိာ်သးဒီး ပှၤဘါကီၤလၤအတၢ်ဘါလၢကဲၣ်ဆိးဘၣ်, အဃိသတးန့ၣ်ဒီး လၢအဝဲထံလီၢ်ကီၢ်ပူၤတၢ်ကဲထီၣ်ကးသးဒ်အံၤဘျီန့ၣ်တၢ် ပဘၣ်န့ၢ်ဝဲအတီၤန့ၣ် မ့ၢ်တဲလိၤလိၤ, ပှၤကွၢ်နၤတမုာ်ဘၣ်ပၢ်စၢၤလံ, အဝဲကဲထီၣ်ဘၣ်ကဒီးလၢတၢ်ဃိတၢ်နါထံၣ်ဝံတၢ်ဝဲဖဲန့ၣ်န့ၣ်, ဒီးပထံၣ်ဘၣ်လၢ video အပူၤအိၣ်တခါ ပှၤဘါကီၤလၤတၢ်ဘါတဂၤဒိလီၤဝဲဒၣ်ဖုၣ်ဖုၣ်ကိာ်ဖိလီၤ. အဝဲဒၣ်ဒိလီၤဝဲဒၣ်လၢကီၢ်ခိၣ်သီတဂၤဖဲအဝဲန့ၢ်ဝဲဒၣ်တၢ်မၤနၢၤ ကဲထီၣ်ဘၣ်ကီၢ်ခိၣ်အသီသီခါန့ၣ်, အဝဲပှၤ Muslim ဖိတဂၤ ဒိလီၤဝဲဒၣ်တၢ်ဂီၤမူန့ၣ် တဲဝဲဒၣ်အါ, ပှၤတဂၤမ့ၢ်ကဲထီၣ်ဘၣ်ကီၢ်ခိၣ်ဘျီဒုး သးကက့ၤလၢသးကီၢ်လီၤ. အဝဲကွံထီၣ်ဝဲဒၣ်အထၢၣ်ဖးဒိၣ်တဖျၢၣ် ဟးထီၣ်လၢပဲတြီချၢသုဘၣ်. အဃိဒီးတယာ်ပာ်စၢၤဝဲဒၣ်ဘၣ်လံ. ပှၤဝဲအံၤန့ၣ်ဒုး တသဘီကး ပှၤဘၣ်ကီၤလၤတၢ်ဘၣ်ဒိၣ်ဒိၣ်ဘၣ်. အဃိသတးဒီးန့ၣ်ဒီး အဝဲန့ၣ် လၢတၢ်ဂီၤမူပူၤန့ၣ် အဝဲကတိၤဝဲဒၣ်တၢ်သ့ၣ်တဖၣ်ဒ်န့ၣ် ဝံၤဘျီန့ၣ် ဆူမဲာ်ညါန့ၣ် အတၢ်ကတိၤန့ၣ် နီၤဖးလီၤဝဲဒၣ်ယဲၢ်ထံၣ် တိခိၣ်တထံၣ်န့ၣ် တဲဝဲဒၣ်ဒ်အံၤ တဲဝဲပကဘၣ်သ့ၣ်ညါ ပကဘၣ်သ့ၣ်ညါ လၢတဲဝဲဒၣ် တၢ်တခါအံၤပှၤယမ့ၢ်တဲလိၤလိၤဒ်သိးဒီး တဲဝဲဒၣ်ဒ်ကဖးဆါညါနၤ, ဘၣ်ဆၣ်နာ်က့ဒီးမၤတဘၣ်ဘၣ်, တမ့ၢ်ယတၢ်တဲဘၣ်, အဝဲန့ၣ် Netherlands ကီၢ်ခိၣ်အသီအတၢ်တဲ, တဲဝဲဒၣ်ဒ်အံၤ, တၢ်လၢကီၤလၤအတၢ်ဘါန့ၣ် မ့ၢ်တၢ်ဘါလၢအခိၣ်ကိၤဆူၣ်ဆူၣ်ကၠီၤကၠီၤန့ၣ်လီၤ. အဃိသတးန့ၣ် တဲဝဲဒၣ်ပှၤတဂၤလၢ်လၢ်မ့ၢ်ဂ့ၤ လၢထံကီၢ်ဝဲအံၤ မ့ၢ်သူၣ်ဟ့သးဟ့ပှၤ, မ့ၢ်မၤဒၢၣ်ပှၤ ကူၣ်တၢ်တလိၤဘၣ်လၢပဖီခိၣ်န့ၣ် သုတၢ်လီၢ်တအိၣ်လၢထံကီၢ်တဘ့ၣ်အံၤအပူၤဘၣ်. အဝဲန့ၣ်အတၢ်ကတိၤတိခိၣ်တထံၣ်, ဒီးကီၢ်ခိၣ်အသီတဂၤအံၤ အတၢ်ကတိၤခံထံၣ်တထံၣ်န့ၣ် အဝဲတဲဝဲဒၣ်ဒ်အံၤ, ပကပံာ်ဃာ် ပထံဆၢပကီၢ်ဆၢတဘျီဃီ တဲဝဲဒၣ်, ဒီးပှၤတဂၤလၢ်လၢ်မ့ၢ်ဂ့ၤ လၢအမ့ၢ်ကဟဲအိၣ်လၢပထံပကီၢ် လီၤဆီဒၣ်တၢ် ထံဖိကီၢ်ဖိကမျၢၢ် လၢအဘါကီၤလၤတၢ်ဘါနီၣ်ဂံၢ်အါကတၢၢ်သ့ၣ်တဖၣ် မ့ၢ်ဟဲဃ့အိၣ်လၢပကီၢ်န့ၣ် ပတဒုးဝဲနုာ်အီၤလၢပကီၢ်ပူၤဘၣ်. အဝဲန့ၣ်ရှဲရှဲလီၤ. ခီပညီ မ့ၢ်ဟဲလၢထံကီၢ်လၢ အခိၣ်ကိၤဒ်သိးဒီး Yemen ဒ်သိးဒီး Afghanistan ဒ်သိးဒီးကီၢ်လၢ ဘါကီၤလၤတၢ်ဘါနီၣ်ဂံၢ်အါသ့ၣ်တဖၣ်န့ၣ် တဲဝဲဒၣ်ပတတူၢ်လိာ်ဘၣ်. အဝဲန့ၣ်ကတိၤဝဲဒၣ်ရှဲရှဲလီၤ. ကတိၤဝဲဒၣ်ရှဲရှဲလီၤ. အခီပညီဖဲအစူၤအဆၢကတီၢ်ခါ ဖဲအဝဲကဲထီၣ်ကီၢ်ခိၣ်အဆၢကတီၢ်ခါန့ၣ် တတူၢ်လိာ်ပှၤသ့ၣ်တဖၣ်အံၤဘၣ်. သၢထံၣ်တထံၣ်န့ၣ် အဝဲတဲဝဲဒၣ်ဒ်အံၤ, သးကမၤဟးဂီၤကွံာ်ဝဲဒၣ် တၢ်ကရၢကရိ လၢအဆီၣ်ထွဲ ပှၤလၢအမၤတၢထီၣ်တၢလီၤတၢ်လၢဟီၣ်ခိၣ်ဒီတဖျၢၣ်ညါအံၤ, ဟ့ၣ်တၢ်ဒိဒ်သိးဒီး Hamas မ့ၢ်ဂ့ၤ, ဒ်သိးဒီး ISIS မ့ၢ်ဂ့ၤ, ဒ်သိးဒီး Al Qaeda မ့ၢ်ဂ့ၤ, Al Qaeda မ့ၢ်ဂ့ၤသ့ၣ်တဖၣ်, Jihad သ့ၣ်တဖၣ်န့ၣ် တၢ်ကရၢကရိလၢအဆီၣ်ထွဲ ပှၤအၢပှၤသီဒ်န့ၣ်သ့ၣ်တဖၣ်န့ၣ် တဲဝဲဒၣ် သးကလူၤပံာ်ကွံာ်အီၤခဲလၢာ်, သးကမၤဟးဂီၤကွံာ်အီၤလၢထံလီၢ်ကီၢ်ပူၤအဝဲအံၤခဲလၢာ်န့ၣ်လီၤ. အဝဲန့ၣ်အတၢ်ကတိၤသၢထံၣ်တထံၣ် ဒီးအတၢ်ကတိၤလွံၢ်ထံၣ်တထံၣ်န့ၣ် တဲဝဲဒၣ်လၢ ကွဲးဝဲဒၣ်လၢယိၤကျိာ်ဒ်အံၤ, တဲဝဲ คนที่ก่อความรุนแรง ပှၤလၢအမၤတၢထီၣ်တၢလီၤတၢ်, พวกที่ชอบขู่จะทำร้าย ပှၤလၢကတိၤလီၤတၢ်လၢကမၤပျံၤမၤဖုးကမၤသံမၤဆါတၢ်, ဝံၤဘျီန့ၣ် ပၣ်ဃုာ်စ့ၢ်ကီးဒီး ပှၤလၢကတိၤတၢ် သ့ၣ်တဖၣ်လၢပှၤသူၣ်ကညီၤသးကညီၤဘၣ်, ပှၤလၢအမၤတၢထီၣ်တၢလီၤတၢ် ပှၤလၢအမၤ jihad သ့ၣ်တဖၣ်, ပှၤလၢအသးကညီၤဘၣ်ပှၤဒ်အံၤသ့ၣ်တဖၣ်အံၤန့ၣ် တဲဝဲဒၣ် ပကဖီၣ်အသုဝဲ, ဝံၤဘျီန့ၣ် ပကနီၣ်က့ၤကွံာ်အီၤလၢ အနီၢ်ကစၢ်ဒၣ်ဝဲအထံအကီၢ်ခဲလၢာ်ခဲဆ့န့ၣ်လီၤ. အဃိန့ၣ်ဒီး ပှၤလၢအိၣ်လၢ Netherlands အကီၢ်သ့ၣ်တဖၣ်န့ၣ် သုမ့ၢ်ပာ်ဖျါထီၣ်သး လၢပှၤအါဒံအါဂၤအကျါ, သုမ့ၢ်သူၣ်ကညီၤသးကညီၤ Hamas မ့ၢ်ဂ့ၤ, jihad သ့ၣ်တဖၣ်မ့ၢ်ဂ့ၤန့ၣ်, မ့ၢ်ဟူထီၣ်လၢပဒိၣ်ပပှၢ်အနၢ်ပူၤ, ပှၤသ့ၣ်တဖၣ်အံၤ တဲဝဲဒၣ် ကဘၣ်တၢ်ဖီၣ်ဒီးဆှၢက့ၤအီၤ အဝံသးစူၤဖီၣ်ပျိးနုာ်ဆိလၢဃိာ်ပူၤဝံၤဒီး ကဘၣ်တၢ်ဆှၢက့ၤကဒါက့ၤအီၤန့ၣ်လီၤ. ဒီးအတၢ်ကတိၤယဲၢ်ထံၣ်ထံၣ်တဲဝဲဒၣ်တကးဒံးဘၣ် ပၣ်ဃုာ်စ့ၢ်ကီးဒီးပှၤလၢအတဲလီၤတၢ်လၢ အဝဲဒၣ်လၢ park အပူၤသ့ၣ်တဖၣ်မ့ၢ်ဂ့ၤ, လၢကၠိပူၤသ့ၣ်တဖၣ်မ့ၢ်ဂ့ၤ, လၢ media အပူၤသ့ၣ်တဖၣ်မ့ၢ်ဂ့ၤ, လၢအဘၣ်ထွဲဘၣ်ဃးလိာ်သးဒီးအတၢ်သူၣ်ကညီၤသးကညီၤ ပှၤအၢပှၤသီသ့ၣ်တဖၣ်န့ၣ် ကဘၣ်တၢ်ပျိးနုာ်ဃီၤလၢဃိာ်ပူၤ, ဒီးကဘၣ်တၢ်နီၣ်က့ၤကွံာ်အသုဝဲသ့ၣ်တဖၣ် လၢအထံလီၢ်ကီၢ်ပူၤ ဖဲအဒိးတၢ်ကမၣ်ဝံၤအလီၢ်ခံစ့ၢ်ကီးန့ၣ်လီၤ. အဝဲအံၤန့ၣ်ဒီး အတၢ်ကတိၤယဲၢ်ထံၣ် ဒ်သိးဒီး ယတဲပၠးဒုးသ့ၣ်ညါဂုာ်တံၤသကိးန့ၣ်လီၤ. ဝံၤဘျီန့ၣ် အတၢ်ကတိၤလၢအကတၢၢ်န့ၣ် အဝဲကတိၤက့ၤဝဲဒၣ်ဒ်အံၤ, တဲဝဲဒၣ် ပှၤ Muslim ဖိသ့ၣ်တဖၣ်ဧၢ, အဝဲကတိၤဝဲဒၣ်လၢအထံအကီၢ်, ပှၤ Muslim ဖိသ့ၣ်တဖၣ်ဧၢ, ကနၣ်မ့ၢ်ထံ, တဲဝဲဒၣ်ကနၣ်မ့ၢ်ထံ, ပှၤတဂၤလၢ်လၢ်မ့ၢ်ဂ့ၤ, မ့ၢ်တယူးယီၣ်ပာ်ကဲပထံကီၢ်တၢ်သိၣ်တၢ်သီဘၣ်, မ့ၢ်တပာ်လုၢ်ပာ်ပှ့ၤတၢ်သဘျ့လၢအအိၣ်လၢပထံပကီၢ်ပူၤဘၣ်, မ့ၢ်တဟ့ၣ်တၢ်အရ့ဒိၣ်လၢပ democracy လၢပထံလီၢ်ကီၢ်ပူၤဘၣ်, အခီပညီန့ၣ် တၢ်သ့ၣ်တဖၣ်အံၤ ဒ်အမ့ၢ်ထံကီၢ်တၢ်သိၣ်တၢ်သီအသိး သုမ့ၢ်တဒိကနၣ်အီၤထဲသိးတုၤသိးဒီး သုလံာ်စီဆှံဘၣ်န့ၣ် အခီပညီန့ၣ် သုကနၣ်အီၤမ့ၢ်တ သုတူၢ်လိာ်အီၤမ့ၢ်တသ့ထဲသိးဒီးသုလံာ်စီဆှံဘၣ်န့ၣ် မ်သုကဟးထီၣ်ကွံာ် လၢထံလီၢ်ကီၢ်ပူၤအံၤ ဒီးလဲၤအိၣ်ကွံာ်ဆူထံကီၢ်လၢအဘၣ်ကီၤလၤတၢ်ဘၣ်ဒ်သိးဒီးသုသ့ၣ်တဖၣ်န့ၣ် တဲဝဲဒၣ်ဒ်န့ၣ်. ဘၣ်မနုၤအဃိသတးလဲၣ် ဖဲန့ၣ်န့ၣ် ခီဖျိလၢသုတၢ်စူၢ်တၢ်နာ်ဒ်သိးသိၣ်လိာ်သးအဃိသတးဒီးန့ၣ် သုအိၣ်မုာ်လီၤ တဲဝဲဒၣ် လၢထံကီၢ်လၢအဘၣ်တၢ်ဘူၣ်တၢ်ဘါတမျိုးဃီဒီးသုန့ၣ် က့ၤကွံာ်အီၤ လဲၤအိၣ်ကွံာ်လၢထံကီၢ်သ့ၣ်တဖၣ်န့ၣ် အကီၢ် ဘၣ်မနုၤအဃိသတးလဲၣ် တဲဝဲအဝဲအံၤန့ၣ် Netherlands အကီၢ် တမ့ၢ်သုတၢ်လီၢ်တၢ်ကျဲဘၣ်, တမ့ၢ်သုထံသုကီၢ်ဘၣ် တဲဝဲဒၣ်ဒ်န့ၣ်, မ့ၢ်ပှၤ Netherlands အကီၢ်န့ၣ်လီၤ. အဝဲန့ၣ်အတၢ်ကတိၤန့ၣ် အိၣ်ဝဲဒၣ်ပှဲၤပှဲၤန့ၣ်လီၤ. အဃိန့ၣ်ဒီး ဒ်သိးဒီးယတဲဖဲတိခိၣ်န့ၣ်လီၤ ပှၤ မ့ၢ်တၢ်ကတိၤတခါလၢပမ့ၢ်တဲလၢ hate speech ဒီးပတဲသ့လီၤ. မ့ၢ်တၢ်ကတိၤလၢဖးဆါညါ, ဘၣ်ဆၣ်သနာ်က့ဒီးန့ၣ်ဒီး အဝဲန့ၣ် ယဆိကမိၣ်သး အတၢ်ကတိၤန့ၣ် အါထံၣ်အါမီၤ လဲၤလီၤဂာ်လိာ်သးဒီးယ စးလံ Donald Trump ပှၤခံဂၤန့ၣ် အတၢ်ထံၣ်လီၤဂာ်လိာ်သးလီၤ. အဝဲအံၤ Netherlands မ့ၢ်ဘၣ်ကွၢ်ကဒီးလၢအမဲရကၤဒီး Trump မ့ၢ်ကဲထီၣ်ဘၣ်ကဒီး ကီၢ်ခိၣ်ထံၣ်ဒုး အဘၣ်လီၤတီၤတပှၤတဂၤအံၤလီၤ. ခံဂၤန့ၣ်ဒုး ယဆိကမိၣ်သးပှၤ ကီၤလၤသူလၢအအိၣ်လၢအသူဝဲသ့ၣ်တဖၣ်ထံကီၢ် မ့ၢ်အိၣ်မူမုၢ်ဂ့ၤဝါန့ၣ် တၢ်ကီတၢ်ခဲတအိၣ်ဘၣ်. ကီၤလၤလၢအမၤတၢထီၣ်တၢလီၤတၢ်သ့ၣ်တဖၣ်ဒုးတကဲထီၣ်ဘၣ်. ဒီးကဘၣ်ဒိဘၣ်ထံးဃုာ်ဒီးပှၤလၢအလဲၤအိၣ်ဂ့ၤလဲၤအိၣ်ဝါသ့ၣ်တဖၣ်န့ၣ်လီၤ. ဘၣ်မနုၤအဃိသတးလဲၣ်န့ၣ်ဒီး ပှၤလၢအလဲၤအိၣ်ဂ့ၤလဲၤအိၣ်ဝါန့ၣ်အိၣ်ဒီဒူၣ် လၢမၤယိအီၣ်တီအိၣ်လၢပှၤတၢ်သိၣ်တၢ်သီသ့ၣ်တဖၣ်ဖီလာ်န့ၣ် တပာ်ဖျါထီၣ်သးဘၣ် ဒ်ထံကီၢ်တၢ်ဘျၢအိၣ်သုးအိၣ်မူဝဲဒၣ်ဂ့ၤဂ့ၤဝါဝါ ကန့ၣ်အိၣ်ဒီဒူၣ်. ဘၣ်ဆၣ်သနာ်က့ဒီး ပှၤအိၣ်မူဂ့ၤဂ့ၤဝါဝါဒ်န့ၣ်သ့ၣ်တဖၣ်န့ၣ် အတၢ်ကိၢ်တၢ်ဂီၤကဘၣ်အီၤခီဖျိလၢ ပှၤအိၣ်မူတဂ့ၤတဝါဘၣ်သ့ၣ်တဖၣ်န့ၣ်လီၤ. တၢ်ကီတၢ်ခဲလၢပှၤသ့ၣ်တဖၣ်န့ၣ် အိၣ်မူဝဲဒၣ်တဘၣ်တဆိ မၤတၢထီၣ်မၤတၢလီၤတၢ်န့ၣ် ကဘၣ်ကိၢ်ဘၣ်ဂီၤဃုာ်ဒီးပှၤလၢအိၣ်ဝဲဒၣ် အိၣ်မူဝဲဒၣ်ယိယိတီတီသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် Netherlands အသီ အကီၢ်ခိၣ်အမံၤဝဲဒၣ်လၢ Geert Wilders အတၢ်ကတိၤဖဲမဟါတနံၤန့ၣ်လီၤ. ဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.